တနံၤညါအံၤန့ၣ် ယလဲၤခီဖျိဝဲဒၣ်တၢ်တခါ ယသးဘၣ်ဒိညါအဃိန့ၣ် ယအဲၣ်ဒိး share ဟ့ၣ်ခီဟ့ၣ်နီၤဝဲဒၣ်ဒီးသုမ့ၢ်နီၤ. နကထံၣ်ဘၣ်ဝဲဒၣ် ပဟဲအိၣ်လၢအမဲရကၤဝဲအံၤ လီၤဆီဒၣ်တၢ်လၢဝ့ၢ် Saint Paul ဖဲအံၤန့ၣ် ပှၤကညီဖိအကဲထီၣ်ဝဲဒၣ် homeless န့ၣ် အိၣ်ဖးအါညါနီၤ. ဒီးယတတိၢ်ကိာ်ဘုလၢယကစၢ်တဝဲနီတဘျီဘၣ်. ယထံၣ်ဝဲဒၣ်လၢ video လၢပှၤ share သ့ၣ်နီၤ သုကထံၣ်စ့ၢ်ကီးနီၤ. ဒီးယကွၢ်န့ၣ် သးဘၣ်ဒိကိးဘျီဒဲညါ ဒီးတနံၤညါအံၤန့ၣ် ယတိၢ်ဃီလၢယနီၢ်ကစၢ်နီၤ. အကဲဝဲဒၣ်ယလဲၤပှ့ၤအီၤဒၣ်လၢ exercise လၢအအိၣ်ဝဲဒၣ်လၢ University Avenue ဖဲန့ၣ် ပှၤကညီအါတက့ၢ်ကသ့ၣ်ညါဝဲဒၣ်လီၤ. Saint Paul န့ၣ် အိၣ်လၢကျဲပၤဒီး အိၣ်ဒီးလၢမ့ၣ်အူအဝဲန့ၣ် transit ကျဲသ့ၣ်တဖၣ်န့ၣ် လဲၤဝ့ၤဝီၤဖဲန့ၣ်စ့ၢ်မ့ၢ်နီၤ. ဘျီယပှ့ၤအီၤဒၣ်ဝံၤလံ ယဟဲက့ၤထၢနုာ်လၢယကါပူၤဝံၤလံ ယဟးတဂၤလီၤန့ၣ် ဘျီဒ်န့ၣ် ဘၣ်လၢဟါလီၤခီယဲၢ်န့ၣ်တခီလံမ့ၢ် ဘျီ ယဘူးကနီၣ်ထီၣ်ကါ ယဘူးကဟဲက့ၤလံ နာ်က့ ယဆ့ၣ်နီၤလၢကါဝဲ ယကွၢ်လီၤယ phone တစဲးဖိယါန့ၣ်အဆၢကတီၢ်နီၤ ယထံၣ်ဝဲဒၣ်လၢပှၤဟဲထီၣ်တဂၤလၢကါမဲာ်ညါ ဒီးယကွၢ်တဘျီဃီန့ၣ် အကဲဝဲဒၣ်ပှၤကညီဒီးအတဲဝဲဒၣ် ဟ့ၣ်အီၤစ့တဘၣ်မ့ၢ်နီၤ အဲၣ်ဒိးပှ့ၤအီၣ်ဒၣ် ဘျီယတဲအီၤမနုၤဒ်လဲၣ် တဲဒၣ်အဝဲန့ၣ် အဲၣ်ဒိးပှ့ၤအီၣ်မ့ၤတဲဝဲဒၣ် ဘျီဒ် ယစ့တပာ်နီဘၣ်ဘၣ် ယသ့ၣ်ညါနီၤ. ယဆိကမိၣ်လၢခံနံၤမ့ၢ်ဟါန့ၣ် ကဟးကၠီစ့လီၤဖှံသ့ၣ်မတၤသ့ၣ် ခံဘၣ်သၢဘၣ် မၤလီၤဖှံယပာ်ဝဲဒ် ပှၤမ့ၢ်ဃ့ဒီးဟ့ၣ်လီၤကန့ၣ် နာ်က့စ့တပာ်နီဘၣ် ယသ့ၣ်ညါဝဲဒ် ယတဲအီၤမ့ၢ်နီၤ မုၢ်ဂၤစ့တပာ်နီဘၣ်ဘၣ်တၢ်တခီအံၤန့ၣ်နီၤ အိၣ်လၢဘၣ်ခါလီၤ ယတဲအီၤ နအဲၣ်ဒိးအီၣ်မတၤဒ်လဲၣ် တဲဒၣ်အဲၣ်ဒိးအီၣ်မ့ၤ ဘျီဒ်ယတဲအီၤ နလဲၤလၢစဲးပူၤဟဲမ့ၢ် ယကလဲၤပှ့ၤနၤ တဲဒၣ် တၢ်လဲၤနုာ်လၢစဲးပူၤတန့ၢ်ဘၣ်နီၤ ပှၤတပျဲလဲၤနုာ်ဘၣ်. ဘျီဒ်န့ၣ် ယတဲအီၤမ့ၢ်ကန့ၣ် အိၣ်ခိးဖဲနီၤ ယကလဲၤ နအဲၣ်ဒိးအီၣ်မတၤဒ်လဲၣ် အတဲဒၣ် မ့ၢ်အဖီသၣ်နီၤ ကိၣ်သ့ၣ်မ့ၢ် ယတဲအီၤစဲးဖျၢၣ်ဒုးမ့ၤတအိၣ်ဘၣ် ကဲဝဲဒၣ်အဆါတၢ်ဒိးတၢ်လၣ်သ့ၣ်မ့ၢ် တဲဒၣ်ကိၣ်သ့ၣ်မ့ၢ်ဂ့ၤ ဖီသၣ်စပံးတၢ်သ့ၣ် တၢ်သူတၢ်သးမ့ၢ် ဘျီယတဲအိၣ်ခဲအိၣ်ခိးယၤနီၤ ယကလဲၤပှ့ၤန့ၢ်နၤ ဘျီ ယသးဘၣ်ဒိညါနီၤ အကဲဝဲဒၣ် ယထံၣ်ဝဲပှၤဒံပှၤဖိကန့ၣ်န့ၣ် ယတူၢ်ဘၣ် ယသးဘၣ်ဒိနီၤ အကဲဝဲဒၣ်ဒ်သိး ယဒိၣ်သူၣ်ဒိၣ်သးမ့ၢ်နီၤ ဒ်သိးအကဲဝဲဒၣ်ပှၤသးစၢ်တဂၤအီၤဒ် မ့ၢ်အတၢ်အိၣ်မူဒ်လဲၣ်ဒ်လဲၣ်အီၤဒ်န့ၣ် ပတသ့ၣ်ညါဘၣ်မ့ၢ်နီၤ နာ်က့တၢ်လၢပကဲပှၤဟီၣ်ခိၣ်ဖိန့ၣ် ပမၤမးတၢ်သ့ကိးဂၤဒၣ်နီၤ တဘျီခီန့ၣ် ပမၤတၢ်လၢအတကဲဘျုးလၢပဂီၢ်ဒီး ပတၢ်အိၣ်မူဘၣ်ဒိကန့ၣ်သ့ၣ်ကအိၣ်ဝဲဒၣ်လီၤ. အဃိန့ၣ် အအိၣ်မူဒ်လဲၣ်အီၤန့ၣ် တတဲဘၣ်နီၤ နာ်က့လၢ ပကဲ homeless န့ၣ်နီၤ နလီၤဘဲဘၣ်န့ၣ် နဘၣ်သးအီၣ်တၢ်န့ၣ် ဒ်သိးယဟၢဖၢမ့ၢ်လီၤဘဲသ့ၣ်န့ၣ် မ့ၢ်ဘၣ်သးအီၣ်တၢ်ဒီး တၢ်အီၣ်မ့ၢ်တအိၣ်န့ၣ်မ့ၢ်နီၤ ဒ်သိးယကတူၢ်ဘၣ်ဒ်လဲၣ်မ့ၢ် ယဒိၣ်သူၣ်ဒိၣ်သးတခါန့ၣ် ဘျီယလဲၤနုာ်လၢစဲးပူၤအီၤဒီး ယလဲၤကွၢ်ဖီသးတအိၣ်စ့ဘၣ် နာ်က့ အိၣ်ဝဲဒၣ်လၢစပံးတၢ်ဒီး အိၣ်ဖးဒိၣ်က့နီၤနီၤ ဒီး အိၣ်ဖးဒိၣ် တဒၢဒၢန့ၣ်ဖးဒိၣ်မး အဃိန့ၣ် ဆိကမိၣ်ဒီး ယမ့ၢ်ပှ့ၤန့ၢ်အီၤဒီး မ့ၢ်အဟးဝဲဒၣ်လၢကျဲကန့ၣ်န့ၣ် အအီၣ်မ့ၢ်တလၢာ်န့ၣ် အပာ်ဝဲကသ့ဂီၢ်က့ နာ်က့ယကွၢ်တၢ်သူတၢ်သးအဂၤလၢ နအီၣ်ညီသ့ၣ်လၢအီၣ်ကဘဲသ့ၣ်န့ၣ် တအိၣ်ဂၤဒီးဘၣ် အိၣ်လၢအဝဲန့ၣ် ဃိးသၣ်သ့ၣ် နဘၣ်ကိးလီၤဂာ်ဒီးလၢဒီနီၤ အိၣ်ဂၤဒီးလၢအဝဲန့ၣ် pineapple သ့ၣ် အဃိန့ၣ် ယဆိကမိၣ်ယကဟံးလၢစပံးတၢ်ခါအံၤ ကညီလၢဂီၤ ယဟံးစပံးတၢ်ဖးဒိၣ်ခါန့ၣ် အိၣ်လၢအ box ပူၤကန့ၣ်နီၤ ကအိၣ်ဝဲဖးဒိၣ်နီၤ ကအိၣ် 2 ကံလိ 3 ကံလိညါဘျီဒ်န့ၣ် ယဟံးန့ၢ်တဖၣ်ဘျီန့ၣ် ယလဲၤကွၢ်လၢကိးပိာ်မီၣ်မး ယတဲအီၤနီၤ ယဆိကမိၣ်ဒီးဟၢဖၢမ့ၢ်လီၤဘဲ မ့ၢ်အီၣ်ကိးပိာ်မီၣ်လၢအဆၢသ့ၣ်န့ၣ် အဝဲဟၢဖၢကပှဲၤ ဘျီယလဲၤပှ့ၤန့ၢ်အကိးပိာ်မီၣ်ခါန့ၣ် တဘိၣ်ပူၤန့ၣ် အိၣ်ဝဲဒၣ်သၢလိၣ်လၢအကိာ်ပူၤ မ့ၢ်န့ၣ် ဆိကမိၣ်အကဲပှၤကညီဒ်အအီၣ်ဝဲဒၣ် Thai tea ကဘဲ ဘျီယလဲၤဟံးဝဲဒၣ် Thai tea ခါန့ၣ်တကိၢ် မ့ၢ်န့ၣ်ဟံးဒၣ် Fanta တကိၢ် ဘျီဆိကမိၣ်အအီၣ်ဝဲတဘျီညါအံၤန့ၣ် အဟၢဖၢပှဲၤကမ့ၢ်လံနီၤ ခဲမုၢ်ဆ့ၣ်သ့ၣ် အဟၢဖၢမ့ၢ်လီၤဘဲကဒီးမးနီၤ ယမ့ၢ်ပှ့ၤန့ၢ်ကဒီးတၢ်အီၣ်ဒီဒူၣ်ဒီး အဝဲန့ၣ် တမ့ၢ်လၢအကၠီၤဝဲကသ့ပာ်ကသ့ဘၣ် ထံၣ်အတၢ်ဟးလၢပိာ်ကျဲကန့ၣ်ဘျီဒီး ယလဲၤဟံးဝဲဒၣ်မၤမၤလၢအိၣ်လၢအဒၢဖိခါန့ၣ်နီၤ ဘျီဒီး ယဟံးဝဲဒၣ်တကါကအိၣ်ဝဲဒၣ် ဃုခါထဲန့ၣ် ဘျီယက့ၤကၠီၤန့ၢ်အီၤ ယတဲအီၤမးနီၤ နအီၣ်ဝဲဒၣ်လၢခဲအံၤတနီၤ ဘျီဒ်န့ၣ် မၤမၤတခါန့ၣ် လၢခံနဟၢဖၢမ့ၢ်လီၤဘဲန့ၣ် နလဲၤလၢ gas station န့ၣ် microwave အိၣ်လီၤမးနီၤ နထၢနထံချီ နမၤကလၢၤဒီးနအီၣ်ဘျီဒ်န့ၣ် ယသံကွၢ်အီၤမး နတက့ၤလၢဟံၣ်ဧါ နမိၢ်နပၢ်တအိၣ်ယၤ တဲဒၣ်မိၢ်ပၢ်အိၣ်ဒီး က့ၤလၢဟံၣ်တန့ၢ်ဘၣ် တဲအီၤဘၣ်လီၤနက့ၤလၢဟံၣ်တန့ၢ်ဘၣ် တဲဒၣ်လၢ မၤ ကမၣ်ဒၣ်သူၣ်ဂဲၤဒီးပှၤကိးပလံးအဃိန့ၣ် က့ၤလၢဟံၣ်တန့ၢ်လၢၤဘၣ် တဲအီၤနအိၣ်ပှဲၤနံၣ်လဲၣ် တဲဒၣ်အိၣ်ဝဲဒၣ် 19 နံၣ် ဒီးယတဲအီၤမးနီၤ အဝဲန့ၣ် နတဃုတၢ်ဖံးတၢ်မၤယၤနီၤ တဲဒၣ်သးဃုနာ်က့သးကဘၣ်ဒိဆိ ID ယတဲအီၤမ့ၢ်ကန့ၣ် နဒိ ID ဝံၤလံဧါ တဲလဲၤဒိလံတန့ၢ်ဒံးဘၣ် ဘျီယတဲအီၤ အတမ့ၢ်န့ၣ်အီၤဒီး ဃုတၢ်ဖံးတၢ်မၤနီၤ, ဘျီဒီး မၤလိထီၣ်က့ၤနတၢ်အိၣ်မူမး, ယတဲအီၤ နအိၣ် 19 နံၣ်ဒ်လီၤ နသးကၢ်ကၢ်ဖိ နဘၣ်အိၣ်မူဖးယံာ်ညါဒံး, ဘျီန့ၣ် ယတဲအီၤ နဖိနီၣ်ဂံၢ်အိၣ်ဧါ, ယဆိကမိၣ်ဖိနီၣ်ဂံၢ်မ့ၢ်အိၣ်ဒီး တၢ်လၢပမၤစၢၤသ့ ပကမၤစၢၤ, အတဲဒၣ်ဖိတအိၣ်ဘၣ်, ဒီးမ့ၢ်ကန့ၣ် မ့ၢ်ဘၣ်ဆဲးကျၢနၤဒ်လဲၣ်နီၤ, အဝဲတဲဒၣ်အိၣ်ဝဲဒၣ်လၢ shelter မးနီၤ, ယတဲ okay ဒီး ယတဲအီၤ မ့ၢ်လိၣ်တၢ်မၤစၢၤဒီး အဝဲန့ၣ် နဃုမးနီၤ ရူတ့ၢ်လၢအမၤစၢၤဒၣ်ကအိၣ်လီၤမး ယတဲအီၤန့ၣ်, ဘျီန့ၣ် ယသးဘၣ်ဒိညါ ယဟဲက့ၤနုာ်လၢကါဝဲ ယဆိကမိၣ်ထွဲခံဘီဒ်န့ၣ် ယနီၣ်ထီၣ်ကါ ယဟဲက့ၤလီၤ ယထံၣ်လၢအက့ၤခါကျဲတဘိဃီလၢယဟဲက့ၤလီၤ နာ်က့အက့ၤလၢယမဲာ်ညါ တၢ် ယဆ့ၣ်နီၤဆိကမိၣ်လၢကါဝဲတပျၢ်ဝဲန့ၣ် ယကွၢ်န့ၣ် အက့ၤကၠီဝဲဒၣ်ဝဲန့ၣ် တၢ် ကိၣ်ဖိနီၢ်ဖိတစဲးလၢယဟ့ၣ်လီၤ ဘျီန့ၣ် ယထံၣ်အအီဝဲဒၣ်ဝဲန့ၣ် Thai tea တခါန့ၣ်နီၤ ယကွၢ်လၢလီၤဂာ်လၢအသးကခုၣ်လီၤဖးဒိၣ်ညါဒၣ် အခုၣ်ဘျီဒီးန့ၣ် အိၣ်လၢအဝဲန့ၣ် တၢ်ကူပူၤကန့ၣ် အခုၣ်အီၤ ယဆိကမိၣ်ဘၣ်လၢဟၢဖၢလီၤဘဲန့ၣ် အဝဲကဘဲဖးဒိၣ်ညါ ယကွၢ်န့ၣ်သးမုာ်မး ဒီးလၢယတဲဒၣ်ဒီးခါန့ၣ် အဝဲတဲဒၣ်လၢတၢ်ဟၢဖၢမ့ၢ်လီၤဘဲဒီး တၢ်ဟဲဃ့အီၣ်တၢ်လၢဒ်သိး စဲးကပၤသ့ၣ်မတၤသ့ၣ်ဒံးမးနီၤ. အဃိန့ၣ် ဆိကမိၣ်န့ၣ် လီၤသးကညီၤညါ ဘၣ်မနုၤဃိလဲၣ် အရ့ဒိၣ်မးနီၤ. ဖဲအံၤဒ်န့ၣ် ပတပာ်ဒံးပာ်ကမၣ်မိၢ်ပၢ်မ့ၢ်ဂ့ၤ, ပတပာ်ဒံးပာ်ကမၣ်ပှၤနီတဂၤဘၣ်, နာ်က့ယအဲၣ်ဒိးစံးမးနီၤ. ပကဲမိၢ်ပၢ်န့ၣ် အရ့ဒိၣ်ဒိၣ်မးနီၤ, ပဖိတဝဲန့ၣ် ဒိၣ်ထီၣ်ဒီးကမၤသးဒ်လဲၣ်န့ၣ် ပတသ့ၣ်ညါဘၣ်နီၤ. ယၤန့ၣ် ယဖိအိၣ်ခံဂၤနီၤ, တၢ်ကိၢ်တၢ်ဂီၤအိၣ်က့နီၤ. အါစုအါဘျီန့ၣ် မိၢ်ပၢ်န့ၣ် ကျဲးစၢးလၢအဂ့ၤကတၢၢ်, ဘၣ်ဆၣ်ဒီး ဖိတဒိကနၣ်ဘၣ်ဒီး တၢ်အိၣ်မူဟးဂီၤကန့ၣ်ဒီး မၤတဘၣ်ဘၣ်န့ၣ် အိၣ်စ့ၢ်ကီး, ဘျီခီဒီး မိၢ်ပၢ်လၢလီၤတိၢ်ကအိၣ်စ့ၢ်ကီးဝဲဒၣ်နီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ယအဲၣ်ဒိးစံးတၢ်နီၤ, အဝဲန့ၣ် ပကဲမိၢ်ပၢ်န့ၣ် ပကဘၣ်မၤလၢအဂ့ၤကတၢၢ်နီၤ. ဒ်န့ၣ်အသိး ပှၤသးစၢ်သ့ၣ်တဖၣ်စ့ၢ်ကီးန့ၣ် ကစၢ်ဘၣ်ထံၣ်လိာ်သးက့မးနီၤ, ဘၣ်နၢ်ပၢၢ်က့ မိၢ်ပၢ်တၢ်ကီတၢ်ခဲ, ဟဲအိၣ်လၢပှၤထံပှၤကီၢ်ဝဲအံၤန့ၣ် တကျၢၤပှၤကျိာ်ဘၣ်, တနၢ်ပၢၢ်ပှၤထံကီၢ်တၢ်သိၣ်တၢ်သီတၢ်ဘျၢဘၣ်, တၢ်မ့ၢ်ကဲထီၣ်တမံၤမံၤန့ၣ် တၢ်အိၣ်မူန့ၣ်ယါနီၤ လဲၤလၢကျဲကပၤမးနီၤ. အဃိသတးန့ၣ် ဟးရှဲဝဲဒၣ်တၢ်အီသံးအီဂၢ် တၢ်အီကသံၣ်ကသီမ့ၢ်ဂ့ၤနီၤ, ကသံၣ်ကသီလၢအမၤဟးဂီၤပှၤန့ၣ်အိၣ်ဒီဒူၣ်, အါတက့ၢ်ပှၤလၢတၢ်အိၣ်မူဘၣ်ဒိဘၣ်ထံးန့ၣ် ကဲဝဲဒၣ်လၢကသံၣ်ကသီအဃိလီၤ. ဘၣ်မနုၤဃိလဲၣ် ကသံၣ်ကသီတုၤမ့ၢ်နအီန့ၣ် နခိၣ်နူာ်တမၤတၢ်ဘၣ်လီၤဘၣ်စးဘၣ်ဒီး တၢ်လၢနတကြၢးမၤသ့ၣ် နကမၤဝဲဒၣ်ဒီး တုၤမ့ၢ်လၢနတၢ်အိၣ်မူအိၣ်ဂဲၤတဝဲဟးဂီၤန့ၣ် အမဲရကၤဝဲအံၤနီၤ, န social သ့ၣ်တဖၣ်မ့ၢ်တအိၣ်ဘၣ် န green card သ့ၣ်တဖၣ်မ့ၢ်တအိၣ်ဘၣ်နီၤ, နမ့ၢ်ဘၣ်ဘျးစဲးဝဲဒၣ်ဒီး ပလံးဒီးဝဲန့ၣ် ထံကီၢ်တၢ်သိၣ်တၢ်သီတၢ်ဘျၢဝဲန့ၣ်နီၤ, နတၢ်အိၣ်မူမ့ၢ်တုၤလၢ ကျဲကပၤန့ၣ်နီၤ, နကဂုၤထီၣ်ဂ့ၤ နခိၣ်န့ၣ်ကဲတၢ်ကီတၢ်ခဲဖးဒိၣ်ညါ, တဒ်သိးလၢပအိၣ်လၢဒဲကဝီၤ လဲၤမံလၢမုၢ်ဂၢ်ဖးတံၢ်အဟံၣ် တသီခံသီဟဲက့ၤ နလဲၤအိၣ်လၢဘံၣ်ဘၢဒုးအီၣ်နတၢ်အိၣ်မူမူနီၢ်နီၢ် သိၣ်နၤသီနၤဝံၤပျဲက့ၤနၤကန့ၣ်တမ့ၢ်ဘၣ်နီၤ. အဃိသတးန့ၣ် ပကဘၣ်ပလီၢ်သးမးနီၤ. အဃိသတးန့ၣ် ပှၤကညီသးစၢ်လၢယထံၣ်လၢအကဲ homeless ဒီဒူၣ်နီၤ, ဘၣ်မၤစၢၤအီၤဒ်လဲၣ်နီၤ. ဘၣ်မနုၤဃိအါစုအါဘျီနကမၤစၢၤအီၤန့ၣ် တၢ်ကီတၢ်ခဲအိၣ်ဒီဒူၣ်, တၢ်တမံၤန့ၣ် နကဆဲးကျၢအီၤဒီး နတသ့ၣ်ညါတၢ်ဆဲးကျၢဘၣ်. ခံမံၤတမံၤန့ၣ်နီၤ, တဘျီတခီၣ်တၢ်လၢတၢ်မၤစၢၤဆၢန့ၣ် တဟဲဝဲဒၣ်တဘျီဃီဘၣ်, အဒိဒ်သိးအမ့ၢ်လိၣ်ဘၣ် shelter, အမ့ၢ်လိၣ်ဘၣ်တၢ်မၤနီၤ, ကန့ၣ်သ့ၣ်န့ၣ် နဃုတဘၣ်ဂၤဒီးညီညီတဘျီဃီဘၣ်မးနီၤ. ဒီးနကဒုးအိၣ်လၢနဟံၣ်နဃီဒီး တဒ်သိးလၢဒဲကဝီၤပူၤဘၣ်နီၤ, နမၤစၢၤပှၤဒ်မ့ၢ်နီၤ, နကကိးထီၣ်ပှၤလၢနဟံၣ်ဖိဃီဖိဒီး ကဒုးအိၣ်ဒုးအီၣ်ဒီး ထဲလီၤလၢကစၢ်ဟံၣ်ဖိဃီဖိန့ၣ် မၤပီၢ်န့ၢ်မ့ၢ်ဧါနီၤ. အဃိသတးန့ၣ် တၢ်ကီတၢ်ခဲအိၣ်အါမးနီၤ. အဃိန့ၣ် အရ့ဒိၣ်ဝဲဒၣ်ဒိၣ်မးလၢ နီၢ်ကစၢ်တဂၤတဂၤန့ၣ် ကကွၢ်လီၤသးနီၤ. မိၢ်ပၢ်သ့ၣ်ဟဲအိၣ်လၢဖဲအံၤန့ၣ်ယါနီၤ, ဃုသ့ၣ်ညါမၤလိအါထီၣ်တၢ်နီၤ. ဖိလံၤသ့ၣ်တဖၣ်န့ၣ် လဲၤခီဖျိတၢ်ဒ်လဲၣ် တူၢ်ဘၣ်တၢ်ဒ်လဲၣ်န့ၣ်နီၤ, ပကဘၣ်နၢ်ပၢၢ်စ့ၢ်ကီး အဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်နီၤ. ဒီးတကးဒံးဘၣ် ဖိလံၤတဖၣ်စ့ၢ်ကီးန့ၣ် ကြၢးနၢ်ပၢၢ်ထွဲက့ၤဒၣ်မိၢ်ပၢ်တၢ်တူၢ်ဆါခီၣ်ဆါသးမးနီၤ. ယထံၣ်အကဲမးန့ၣ် ယသူၣ်ဘၣ်ဒိသးဘၣ်ဒိညါနီၤ, ယဆ့ၣ်နီၤဟီၣ်လၢကးပူၤတပျၢ်နီၤ, နာ်က့ ပဒုးအီၣ်ပှၤတၢ်တစဲးအဃိန့ၣ် ယတအဲၣ်ဒိးလၢဟးဒိပှၤဂီၤဒီးဟးတဲလီၤအဂ့ၢ်ဘၣ်မးနီၤ. အဝဲန့ၣ် ယတဲခဲအံၤဒ်န့ၣ် တတဲအမံၤအသၣ်ဒီးအမၤသးဒ်လဲၣ်ဒ်လဲၣ် ယတတဲဘၣ်မးနီၤ. ဘၣ်မနုၤဃိလဲၣ် ယတူၢ်ဘၣ်လၢတမ့ၢ်တၢ်ဂ့ၤဘၣ်မးနီၤ. အဝဲန့ၣ် အဝဲအကစၢ်တဝဲန့ၣ် တၢ်အိၣ်မူကဲထီၣ်ကန့ၣ်န့ၣ် အမဲာ်ကဆါယံၤမ့ၢ်ဧါနီၤ, ဒီးအဟံၣ်ဖိဃီဖိဘူးထံစုမ့ၢ်ကအိၣ်က့နီၤ, ဒီးယလဲၤဒုးအီၣ်ကလီတၢ်တမီဖိဒီး ယမ့ၢ်ဟးဒိအဂီၤန့ၣ်န့ၣ် ကဘၣ်ဒိအသူသ့ၣ်ခါဆူညါပတဲတဘၣ်ဘၣ်မးနီၤ. အဃိသတးန့ၣ် ယတဒိအတၢ်ဂီၤသ့ၣ် video သ့ၣ်ဘၣ်, ယတဲသကိးတၢ်ဒီးဝံၤ ယတဲအီၤမၤလိထီၣ်နၢ်မးနီၤ, ဃုက့ၤတၢ်ဖံးတၢ်မၤ မၤဂ့ၤထီၣ်နတၢ်အိၣ်မူ ယတဲလီၤအီၤကန့ၣ်လီၤ အဝဲန့ၣ်. အဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤမးနီၤ, သုဝဲသ့ၣ်တဖၣ်စ့ၢ်ကီး သုထံၣ်ဝဲဒၣ်ဒ်လဲၣ်နီၤ, သုကွဲးဒၣ်လၢ comment သ့နီၤ.